ဟါလၢဂ့ၤ ဟါလၢဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အဲၣ်ဒိးဟဲပဲာ်ထံနီၤဖး ဂုာ်ဂီၤမီၢ်တကိးဒီပုၢ်ဝဲၢ်တၢ်ကစီၣ် အဘၣ်ဃးလၢ မင်းအောင်လှိုင် အတၢ်ကွဲးမုာ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤလၢအထီဒါအီၤသ့ၣ်တဖၣ် ကလုာ်ဒူၣ်ဖီၣ်စုကဝဲၤလၢထီဒါအီၤသ့ၣ်တဖၣ် လၢဘၣ်ဃးလၢကဒုးအိၣ်ထီၣ်က့ၤဝဲ NCA ဧါနီၤ တဘျီကဒီး NCA တဘျီကဒီး သနာ်က့ယကတဲလၢဖုၣ်လီၤ. တၢ်ကစီၣ်ဒုးကွဲးဝဲဒၣ်လၢ Trust Border News ဒုးဖးထီညါ ကွဲးလီၤဝဲဒၣ်လၢမဟါတနံၤ တဲဝဲဒၣ်လၢကၠီၣ်တဲၣ်ကျိာ် รัฐบาล မင်းအောင်လှိုင် เดินหน้าเกม မင်းအောင်လှိုင် เดินเกมจัดประชุมบางกลุ่มติดอาวุธ ใช้ไทยเป็นฐาน อ้างกระบวนการสันติภาพ ကနၣ်ပၠးပှၤ မ့မ့ၢ်လၢပတဲလၢကညီကျိာ်ဒုး တဲဝဲဒၣ် မင်းအောင်လှိုင် အပဒိၣ်န့ၣ် ခါထီၣ်ခီၣ်ခါဆူညါဂုာ်ကျဲးစၢးမၤဝဲဒၣ်တၢ်အိၣ်ဖှိၣ် ကိးဝဲဒၣ်ပှၤလၢအဖီၣ်စုကဝဲၤ သူဝဲဒၣ်ကီၢ်ကၠီၣ်တဲၣ် ကဲဝဲဒၣ်အခံတခါ တဲဝဲဒၣ်နီၤ ใช้ไทยเป็นฐาน ใช้ไทยเป็นฐาน ဝံသးစူၤ သူဝဲဒၣ်ကီၢ်ကၠီၣ်တဲၣ်လၢကကဲန့ၢ် ပှၤအုၣ်ကီၤအီၤ ဒီး တဲဝဲဒၣ်လၢတၢ်ခဲလၢာ်န့ၣ်မ့ၢ်တၢ်သူၣ်ထီၣ်တၢ်ဃူတၢ်ဖိးန့ၣ်လီၤ. ပကလဲၤကွၢ်ဝဲလၢတၢ်ကစီၣ်တစဲးဖိနီၤ အရဝတီ အတၢ်ကစီၣ် Network Media Group ပာ်ဖျါထီၣ်ဝဲဒၣ် တၢ်ထီဒုၣ်ထီဒါ ကလုာ်ဒူၣ်အပှၤ လၢထံပူၤကီၢ်ပူၤမၤသံမၤဝီဝဲ ကိးမုၢ်နံၤဒဲးဃၣ်ဃၣ် ဒီးလၢတၢ်ကစီၣ်န့ၣ် တဲဝဲလၢ မင်းအောင်လှိုင် အပဒိၣ်န့ၣ် ထုးထီၣ်ဝဲဒၣ်လံာ်လၢ ကွဲးဝဲဒၣ်ဆူ ကလုာ်ဒူၣ်လၢဖီၣ်စုကဝဲၤသ့ၣ်တဖၣ် လၢ ကီၢ်ပယီၤပူၤကီၢ်လါပူၤ ဒီတဘ့ၣ်ညါလၢကပတုာ်ဝဲဒၣ်တၢ်ခး หยุดยิง ကၠီၣ်တဲၣ်သူတၢ်ကတိၤ หยุดยิง န့ၣ် နဟဲခးသံပှၤသဝီဖိပှၤကမျၢၢ်ဖိ ထုးထုးလီၤ หยุดยิง တၢ်ဂ့ၢ်တၢ်ကျိၤ နဆိကမိၣ်ပှၤတအီၣ်မ့ၤဘၣ်. တၢ်ဂ့ၢ်ဝဲအံၤန့ၣ် ယမ့ၢ်ပဲာ်ထံနီၤဖးန့ၣ် ကဲထီၣ်ဝဲအသးလၢ ခီဖျိဝဲဒၣ်လၢ ASEAN boycott ဝဲအတၢ်အိၣ်ဖှိၣ် sanction အဝဲသ့ၣ်လၢတဒုးဟဲနုာ်လၢ ASEAN အတၢ်အိၣ်ဖှိၣ်အကျါဘၣ်. အဃိသတးန့ၣ် အဝဲအခံပူၤကိၢ်လူၢ် တၢ်ဂ့ၢ်တခါအံၤ အဝဲကသူၣ်ထီၣ်တၢ်မုာ်တၢ်ခုၣ်န့ၣ် မ့ၢ်ကသူၣ်ထီၣ်တၢ်မုာ်တၢ်ခုၣ်လၢ အနီၢ်ကီၢ် မ့ၢ်တၢ်မုာ်တၢ်ခုၣ်လၢအတၢ်လံၣ်တၢ်လီအဖီခိၣ်လဲၣ်ဒုး ပတယာ်တဘၣ်ဘၣ်. တဲသကိးတၢ်ဒီးယတံၤပဒိၣ်တဂၤ အဝဲတဲပျးယၤတၢ်ဂ့ၢ်တၢ်ကျိၤခဲလၢာ်ခဲဆ့ ဒီးယနၢ်ပၢၢ်ယအိၣ်သကိးဒီးဆ့ၣ်နီၤ အိၣ်သကိးဒီးန့ၣ် နၢ်ပၢၢ်အါထီၣ်တၢ်တဘျုးနံၤ ဘၣ်ဃးလၢကညီဒီးပယီၤအတၢ်စံၣ်စိၤတဲစိၤ ပကတဲမးဒ်န့ၣ်. ကဲ ပကလဲၤက့ၤလၢတၢ်ကစီၣ်နီၤ ဒီးပှၤယကတဲလၢဖုၣ်နီၤ အဝဲဒၣ်ကွဲဃီၤကိးဃီၤဝဲဒၣ်န့ၣ် တဘျုးဘျီလံ ပှၤတလဲၤဘၣ်. ဘၣ်ဆၣ်သနာ်က့ တၢ်တဘျီညါအံၤ ပကထံၣ်ဘၣ်တထံၣ်ဘၣ်သ့ၣ်ညါဘၣ်. ကွဲးဝဲဒၣ်ကလုာ်ဒူၣ်တဘျုးဒူၣ် စးထီၣ်ဝဲဒၣ်လၢ ယိၤဒိၣ် ဒီးကညီ ပတဲမး Karen National Liberation Army KNU ပမ့ၢ်တဲန့ၣ် တၢ်ခါဒီးကွဲးဝဲဒၣ်တဘၣ်ဘၣ် ယဆိကမိၣ်သးလၢ သနာ်က့ပနၢ်ပၢၢ်သ့ ပကိးလၢ KNU နီၤ ဒီးပအိၣ်က့ၤ ဒီး အဝဲ DKBA က့ၤ ဒီး ကီၢ်ပယီၤအ Democrat သ့ၣ်တဖၣ် ဒီး PDF အပှၤသ့ၣ်တဖၣ် ဒီး Arakan သ့ၣ်တဖၣ် ကိးဃီၤဝဲဒၣ် ကွဲးဝဲဒၣ်လၢကဟဲတဲတၢ်မုာ်တၢ်ခုၣ်. ဘၣ်ဆၣ်သနာ်က့ တၢ်ကစီၣ်စံးဝဲဒၣ်ပှၤသ့ၣ်တဖၣ်န့ၣ် တနာ်ဝဲဒၣ် ပယီၤပဒိၣ်လၢၤဘၣ်. တနာ်ဝဲ မင်းအောင်လှိုင် အတၢ်ပၢတၢ်ပြးအတၢ်မၤလၢၤဘၣ်. ဘၣ်မတၤဒ်လဲၣ်န့ၣ် ကတိၤတၢ်မုာ်တၢ်ခုၣ်ဒီးခးဒံးပပှၤထံဖိကီၢ်ဖိ ပပှၤသဝီဖိ မးမး မၤသံမၤဝီဒၣ်ဝဲအပှၤကလုာ်လၢအအိၣ်လၢအကစၢ်အထံအကစၢ်ကီၢ်ပူၤ မးမးလီၤ. အဃိသတးန့ၣ် ပကခိးကွၢ်ကွၢ်တၢ်လၢကကဲထီၣ်သး မတဂၤလၢကတူၢ်လိာ်ကၠီၣ်တဲၣ်ကိးဝဲ ตอบรับ กลุ่มไหนจะตอบรับคำเชิญของมินอ่องหล่าย ဖဲလဲၣ်တဒူၣ်လဲၣ်လၢကတူၢ်လိာ် ဒီးကလဲၤအိၣ်ဖှိၣ်ဘၣ်သကိးဒီး မင်းအောင်လှိုင် ကလဲၤဆဲးလီၤမံၤ, ပှၤဆဲးလီၤမံၤန့ၣ်အိၣ်လံ, ချင်း ဒီးပၢ်က့ၤ, ဘၣ်ဆၣ်သနာ်က့ တၢ်ကစီၣ်ကွဲးဝဲဒၣ်ကအံၤ မင်းအောင်လှိုင် စံးဝဲဒၣ်ကွဲးတၢ်ပရၢန့ၣ် သုတဆဲးလီၤမံၤလၢ NCA ဘၣ်ဆၣ်သနာ်က့ သုဘၣ်ဟဲအိၣ်ဖှိၣ်ဒီးပှၤ ဒ်သိးကဒိကနၣ်ပတၢ်ကတိၤ ဒီးကျဲလၢကဟးထီၣ်လၢတၢ်မုာ်တၢ်ခုၣ်အကျိၤအကွာ်န့ၣ်လီၤ. အဝဲဒၣ်န့ၣ် တၢ်ကစီၣ်ကွဲးဝဲဒ်န့ၣ် ယ report ကညီလၢအဖုၣ် သ့ၣ်ညါက့ဘၣ် ဝဲဒၣ် ပတအိၣ်ဘၣ်လၢကီၢ်သူလ့ၤ ပတဘၣ်သဂၢၢ်ဘၣ်ဒီးတၢ်ကီတၢ်ခဲ ပတစံၣ်ဘၣ်ပယီၤ ဒီးပတဘၣ်တၢ်ဆီၣ်သနံးပှၤလၢ ကီၢ်ပယီၤပဒိၣ်ဘၣ်, ပတယာ်တဘၣ် ပတဲအါပတဲတသ့ဘၣ်. ဘၣ်ဆၣ်တၢ် ဂၤတမံၤလၢ ASEAN အဲၣ်ဒိးထံၣ်ဝဲဒၣ်န့ၣ် ပတုာ်ကွံာ်ဝဲဒၣ် တၢ်ကီတၢ်ခဲ တၢ်စုဆူၣ်ခီၣ်တကး တၢ်ဒုးလၢထံပူၤကီၢ်ပူၤ တုာ်ကွံာ်. အဃိသတးန့ၣ် ပှၤဟ့ၣ်ကူၣ်အီၤကဘၣ်အိၣ်မး မင်းအောင်လှိုင် န့ၣ် ကဘၣ်မ့ၢ်တရူးဧါ, ကဘၣ်မ့ၢ်ရၢစံယါဧါ, မ့တမ့ၢ်ဘၣ် အဝဲဒၣ်အနၢ်ကီသးဒီး မဲာ်ဆှးဟီၣ်ကၢ်လၢ ASEAN အ state အဖီခိၣ်ဧါ လၢတလဲၤအိၣ်ဖှိၣ်ဘၣ်န့ၣ် ပှၤတဟ့ၣ်အတၢ်ခွဲးတၢ်ယာ်ဘၣ်, ကဲထီၣ်အသးသ့စ့ၢ်ကီးန့ၣ်လီၤ. ပကခိးကွၢ်ကွၢ်နီၤ တၢ်ကစီၣ်ကဖျါထီၣ်ဝဲဒၣ် မတၤတဂၤပှဲၤဖုလဲၣ်လၢကလဲၤအိၣ်ဖှိၣ်ဘၣ်သကိး ဒီးအဝဲဒၣ်တတြီဝဲက့ဘၣ်, တတြီဝဲလၢ နကဆဲးလီၤမံၤဒီးပှၤတဆဲးလီၤဘၣ်. ဘၣ်ဆၣ်သနာ်က့ တၢ်လီၤပျံၤအိၣ်ထီၣ်ဝဲဒၣ်လၢ ပှၤလၢထီဒါသ့ၣ်တဖၣ်အဂီၢ် နလဲၤအိၣ်ဖှိၣ်န့ၣ် အဝဲမၤသ့တဘျုးမံၤညါ ခဲကီးနကလီၤတဲာ်လၢအဘၢပူၤ ကလီၤတဲာ်လၢအထၢၣ်ပူၤ, မ့ၢ်အနီၢ်ကီၢ်ဧါတနီၢ်ကီၢ်ဧါ. သနာ်က့တၢ်ခဲလၢာ်န့ၣ် တၢ်ဝံၤထီၣ်တၢ်န့ၣ် လၢစပွဲခိၣ်ယဲလီၤနၤ ဒီပုၢ်ဝဲၢ်, လၢစပွဲခိၣ်ယဲလီၤ. ဘၣ်ဆၣ်သနာ်က့ စပွဲခိၣ်ဒီးနမ့ၢ် online ဒုး တခွဲနွံဘ့ၣ်အိၣ်လၢအကိာ်ပူၤဒုး အတမ့ၢ်တၢ်အညီကၣ်ကံၣ်ဘၣ်. တဲမၤပှဲၤန့ၣ်နီၤ, ဆၢဂ့ၤဆၢဝါ ကညီဖိကိးဒူၣ်ဒဲး ကိးဖုဒဲး လၢဖီၣ်စုကဝဲၤ လၢထီဒါပၢၢ်ဆၢမီၤစိရိၤ အိၣ်ဆူၣ်အိၣ်ချ့လဲၤထီၣ်လဲၤထီ သူၣ်တၢ်မၤနၢၤဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.